တနံၤညါအံၤ အဲၣ်ဒိးတဲပၠးဘၣ်ဃးလၢ ယိၤပပှၢ်, တၢ်လၢယိၤကီၢ်န့ၣ် ဆၢကတီၢ်ခဲအံၤ အိၣ်ဝဲဒၣ်ပဒိၣ်ပပှၢ်မ့ၢ်နီၤ. နာ်က့န့ၣ် လၢယိၤပဒိၣ်, ယိၤပဒိၣ်လၢဘၣ်တၢ်တီခိၣ်ရိၣ်မဲအီၤလၢ ခဲခဲစ့ထးမ့ၢ်နီၤ, ယိၤကီၢ်ခိၣ်န့ၣ်မ့ၢ်လၢစိၤထး စ့ထးတဒူၣ်ဃီဒုန့ၣ်, အသုသ့ၣ်ဃီဒုန့ၣ် ဟံးဝဲတၢ်ရ့လိာ်, ဟံးဝဲတၢ်ရ့လိာ်သး ဟံးဝဲတၢ်ဒီး အဝဲဒၣ်မၤဝဲတၢ်ထံၣ်လိာ်သးဒီး ပယီၤသုးပဒိၣ်ခဲအံၤ, ဒီးအဝဲဒၣ် ခီမီလၢတၢ်နၢ်ပၢၢ်ဖီခိၣ်ဒီးမၤသကိးတၢ်, လၢတၢ်နၢ်ပၢၢ်ဖီခိၣ်ဒုတမ့ၢ်မးလၢ diplomat ခီမီလၢထံဂၤကီၢ်ဂၤအတၢ်ရ့လိာ်ဖီခိၣ်ဒီးမၤသကိးတၢ်လီၤ. နာ်က့လၢပပှၢ်တခီဒုန့ၣ် အဝဲ ဒုးအိၣ်ထီၣ်စ့ၢ်ကီးဝဲဒၣ် ခီမီတၢ်ရ့လိာ်သးဒီး ခီမီသးလၢယိၤပဒိၣ်လၢမ့ၢ်လၢကီၢ်ပယီၤပဒိၣ်လၢကလံၤကျါ, ဒီးပှၤလၢအဂၤသ့ၣ်တဖၣ်မ့ၢ်နီၤ, ပှၤလၢအထီဒါဝဲဒၣ် ပယီၤသုးပဒိၣ်သ့ၣ်တဖၣ်မ့ၢ်နီၤ, ဒီးလၢအပူၤကွံာ် မၤကီၢ်လၢလါ March ထီၣ် 2 သီ 3 သီန့ၣ် သုသ့ၣ်မၤဝဲ တၢ်ရဲၣ်တၢ်ကျဲၤတခါမး ကိးဝဲလၢ navigating the political landscape ခီမီဒ်သိးလၢနကဘၣ်မၤဝဲဒၣ် ခီမီနကလဲၤကက့ၤ နကဖံးကမၤဝဲဒၣ်ဃးထံရူၢ်ကီၢ်သဲး အမဲာ်ဖံးခိၣ်န့ၣ် နကဘၣ်မၤဒ်လဲၣ်ဘၣ်ဃးကီၢ်ပယီၤတၢ်ဂ့ၢ်န့ၣ်မး, ဒီးဖဲဖဲန့ၣ် ပမ့ၢ်ထံၣ်လၢ ဒီးပထံၣ်ဝဲဒၣ်လၢပှၤအိၣ်ဖဲအံၤအဒိ ပှၤလဲၤဖဲန့ၣ် KNU န့ၣ်ပၢ် KNU ခၢၣ်စးန့ၣ် ဖဲန့ၣ်လဲၤထီၣ်ဝဲဒၣ်လၢ စီၤနံမရိၤမ့ၢ်နီၤ, လၢအဝဲဒၣ် စီၤနံမရိၤလဲၤဝဲ ဒီးပှၤလဲၤဖဲန့ၣ် တဘျုးဂၤညါနီၤ နမ့ၢ်ဖးလၢအဂ့ၢ်ကျိၤန့ၣ်ဒီး အဝဲဒၣ် ဒီးလၢယိၤ လီၤဆီဒၣ်တၢ်လၢပှၤယိၤလၢဘၣ်ဃးမၤဝဲဒၣ် analysis ယိၤလၢပှၤပဲာ်ထံနီၤဖးဘၣ်ဃးဝဲကီၢ်ပယီၤတၢ်အိၣ်သးသ့ၣ်တဖၣ် ကမၤဒ်လဲၣ်န့ၣ် အိၣ်ဝဲတဘျုးဂၤဖဲဖဲန့ၣ် ဒုးယသ့ၣ်ညါ မ့ၢ်ကွၢ်လၢတၢ်ဂီၤပူၤဒုးယသ့ၣ်ညါအိၣ်ဝဲဒၣ် ဒီးအဝဲဒၣ်စီၤနံမရိၤတဂၤ, စီၤနံမရိၤန့ၣ် အဝဲဒၣ်ဖျါလၢတၢ်ကွဲးဒီးကဲဝဲဒၣ် KNU ထံဂၤကီၢ်ဂၤ ပှၤဘၣ်မူဘၣ်ဒါတဂၤမ့ၢ်နီၤ, ဒီးလၢဖဲန့ၣ် ပထံၣ်ဒီးဝဲဒၣ်လၢကိးဝဲဒၣ်လၢ doctor အဝဲ ဒူဝ့လဖၣ်နီၤနီၤ, ဒူဝ့လဖၣ်, ဒီးဘၣ်န့ၣ်လၢအကျါန့ၣ် ကွဲးဝဲဒၣ် အိၣ်စ့ၢ်ကီးဝဲဒၣ်ဒီး အဝဲဒၣ် NUCC နာ်က့လဲၤနုာ်ဖဲန့ၣ်က့လီၤ, NUCC န့ၣ် ပာ်ဝဲက့ ကိးဝဲန့ၣ်လၢကိတိ ဝဲဒၣ်ကိတိ, ကိတိန့ၣ် မ့ၢ်ဝဲဒၣ်ခီမီတၢ်တဲသကိးဒၣ်ဘၣ်ဃးလၢကီၢ်ပယီၤတၢ်ဂ့ၢ်တၢ်ကျိၤ, ဒီးဖဲန့ၣ်ပှၤလၢ ကဲဝဲ moderator တၢ်ဂီၤဝဲန့ၣ် ကထံၣ်လၢ moderator န့ၣ် ကဲဝဲဒၣ်စရဒါမ့ၢ်နီၤ, စရဒါန့ၣ်ကဲဝဲ moderator စရဒါန့ၣ် ယဆိကမိၣ်ဒီးအဝဲန့ၣ် ကဲဝဲတၢ်မုၣ်ဂၤအံၤမ့ၢ်နီၤ, အဝဲဒၣ်ကဲဝဲယိၤမ့ၢ် အမံၤဒ်မံၤလၢယိၤလီၤမ့ၢ်, အခီမီန့ၣ် တၢ်လၢကီၢ်ပယီၤတၢ်ဂ့ၢ်ကီန့ၣ် ပှၤအါဂၤန့ၣ် predict ပှၤအါဂၤန့ၣ် predict ဒီး analyze ဝဲဒၣ်လၢ ပှၤလၢ ဒုးထီဒါဝဲသုးပဒိၣ်ဝဲန့ၣ် အခီမီန့ၣ် အကလီၤဂီၢ်န့ၣ်တညီဘၣ်. နာ်က့ဟီဒုန့ၣ် ပှၤလၢ ပၢဆှၢတၢ်သ့ၣ်တဖၣ် ဒ်သိးပှၤကညီမ့ၢ်ဂ့ၤ, ယသးလၢကချ့ၣ်မ့ၢ်ဂ့ၤ, ကယၤမ့ၢ်ဂ့ၤ, ရခၢၣ်မ့ၢ်ဂ့ၤ, ခ့ၣ်မ့ၢ်ဂ့ၤန့ၣ် အဂံၢ်ဘါမ့ၢ်အိၣ်န့ၣ် အိၣ်ဒီးတၢ်ခွဲးတၢ်ယာ်တခါလၢကမၤန့ၢ်က့ၤအတၢ်လီၢ်တၢ်ကျဲဒီး ဟံးဃာ်က့ၤဝဲ. မ့မ့ၢ်လၢအပတီၢ်လၢကလဲၤဒုးဝဲဒၣ် ကဒုးလဲၤလီၤပှီၤဝဲဒၣ် ကလဲၤဒုးလီၤပှီၤဝဲဒၣ်ပယီၤသုး ကလဲၤ ပတဲမးလၢကလဲၤဟံးန့ၢ်ဝဲဒၣ် နေပြည်တော် အဂီၢ်န့ၣ် ပှၤထံၣ်လၢအတဖျါဘၣ်မ့ၢ်နီၤ, ပှၤတဖျါဒီးထံၣ်ဝဲတဖျါလီၤ. ဘၣ်မနုၤဃိလဲၣ်န့ၣ် အဝဲဒၣ်လၢတၢ်ရဲၣ်တၢ်ကျဲၤဝဲဖီခိၣ်န့ၣ် ဒီးလၢတၢ်ရဲၣ်တၢ်ကျဲၤဝဲဖီခိၣ်ဝဲဒုန့ၣ် ပှၤလၢထီၣ်တၢ်အိၣ်ဖှိၣ်ဖဲန့ၣ် ဖဲန့ၣ် ပထံၣ်လၢ Rosima Rome တၢ်လၢ Rosima Rome န့ၣ် အကဲဝဲဒၣ်ပပှၢ်, ကဲဝဲဒၣ်ပပှၢ်တဂၤ ဒီးကဲဝဲပပှၢ်လၢ လၢယိၤကီၢ်ပၢပြးအပူၤခဲခဲအံၤမ့ၢ်နီၤ, ပၢပြးဆၢကတီၢ်ခဲတဒူၣ်န့ၣ် တၢ်လၢပၢပြးန့ၣ် အိၣ်ဝဲဒၣ်ပဒိၣ်ဒီးပပှၢ်မ့ၢ်နီၤ, လၢပၢပြးခဲဒူၣ်အကျါန့ၣ် အဝဲ Rosima Rome န့ၣ် အကဲဝဲဒၣ်ပပှၢ်တဂၤ ဒီးအဝဲဘၣ်မူဘၣ်ဒါဝဲဒၣ်လၢ အဝဲဘၣ်မူဘၣ်ဒါဝဲဒၣ်လၢဘၣ်ဃးလၢတၢ်ဘံၣ်တၢ်ဘၢ ယိၤကီၢ်တၢ်ဘံၣ်တၢ်ဘၢတပၤမ့ၢ်နီၤ, Rosima Rome န့ၣ် ဒီးလၢဖဲန့ၣ်စ့ၢ်ကီးဒီး ဖဲန့ၣ် အဝဲဒၣ်လၢဖဲန့ၣ်ကိးလၢ ဖံထါ, ဖံထါလၢအပူၤကွံာ်န့ၣ် ကဲဝဲဒၣ် လၢ Rosima Rome န့ၣ် ကဲဝဲဒၣ် Move Forward မ့ၢ် လဲၤဆူညါ party, တၢ်လၢလဲၤဆူညါ party န့ၣ် အဝဲဒၣ်အတန့ၢ်ဝဲကဲဝဲဒၣ်ပဒိၣ်ဘၣ်, ဘၣ်ဆၣ်သနာ်က့န့ၢ်ကဲဝဲဒၣ်ပပှၢ်မ့ၢ်နီၤ, ဒီးလၢ Rosima Rome န့ၣ် ကဲဝဲဒၣ် အဝဲဒၣ်အမၤတၢ်လၢပၢပြးကါ ဒီးအဝဲကဲဝဲပပှၢ်တဂၤ, ပပှၢ်နာ်က့န့ၣ် ခီမီန့ၣ် ဘၣ်ဃးလၢတၢ်ကမၤတၢ်ခါခါန့ၣ် အဝဲဒၣ်အဝဲန့ၣ်ပာ်ကပာ်ဂီၤဝဲယ့ၣ်လီၤ. ဒီးလၢတၢ်ရဲၣ်တၢ်ကျဲၤတဝီညါပူၤဒီး ပာ်စ့ၢ်ကီးဝဲဒၣ်ဒီး ဖံထါ, ဖံထါအီၤန့ၣ် လၢအပူၤကွံာ်န့ၣ် ကဲဝဲဒၣ် လဲၤဆူညါ party အခိၣ်မ့ၢ်နီၤ, အဝဲအခိၣ်, ဒီးဘၣ်ဆၣ်သနာ်က့န့ၣ် အဝဲခဲခဲဒီး အဝဲတကဲပဒိၣ်ဘၣ်, ကဲထီၣ်က့ၤဝဲပပှၢ်မ့ၢ်နီၤ, ခီဖျိလၢယိၤကီၢ်န့ၣ် ဘၣ်ဃးလၢတၢ်ဃုထၢကီၢ်ခိၣ်န့ၣ် တၢ်မၤအီၤလၢဘျီၣ်ဒိၣ်အပူၤ, ဒီးလၢဘျီၣ်ဒိၣ်ပူၤန့ၣ် တၢ်ဃုထၢအီၤ ခံဘျီညါတန့ၢ်ဘၣ်အဃိဒီး အဝဲတန့ၢ်မဲဘၣ်အဃိဒီး လၢစ့တၢ်အီၤန့ၢ်မဲဒီး အဝဲကဲထီၣ်ဝဲဒၣ် ဝဲ တဲလဲၣ် အဝဲတနၢၤဘၣ်မ့ၢ်နီၤ လၢခံကတၢၢ်ဒီးပတဲမးလၢကဲထီၣ်က့ၤလၢပပှၢ်လီၤမ့ၢ်နီၤ. အဃိန့ၣ်လၢ ယိၤကီၢ်ဃီဒုန့ၣ် ခဲခဲန့ၣ် အဝဲတၢ်လၢတၢ်ဘၣ်ယိၣ်ဘၣ်ဘှီဃီဒုန့ၣ် ခီဖျိလၢပယီၤသုးဃီဒုန့ၣ် ဒုးမူထီၣ်ဝဲဒၣ် ဒုးမူထီၣ်ဝဲလၢတၢ်ဘၣ်ကဲသုးဝဲန့ၣ်ဒီး အတအဲၣ်ဒိးဝဲဒၣ်လၢ ပယီၤကီၢ်ထံဖိကီၢ်ဖိသ့ၣ်တဖၣ်န့ၣ် ကဟဲဝဲဒၣ်လၢယိၤကီၢ် ဒီဒူၣ်ဒီထၢဘၣ်မ့ၢ် ခီမီန့ၣ် လိၣ်ဘၣ်ဝဲဖဲအခီမီအဲၣ်ဒိးဝဲဒု အဲၣ်ဒိးဝဲန့ၣ် အဲၣ်ဒိးဝဲဖဲပှၤမၤတၢ်ဖိဒီးဖဲအလိၣ်ဘၣ်အသိးလီၤနာ်က့ တုၤလၢပယီၤသုးဃီဒုန့ၣ် မ့ၢ်ထၢဆူၣ်ဝဲဒၣ်သုး မ့ၢ်ဃ့ဝဲဒၣ်သုးယါယီၤဒုဒီး ပှၤမ့ၢ်ဘၣ်ကဲသုးန့ၣ် ပှၤတနီၤန့ၣ် ကဲသုးတဘူၣ်ဘၣ် တနီၤဒၣ်ကဲသုးန့ၣ် ကစံၣ်ဖျိးထီၣ်လၢကီၢ်ပူၤန့ၣ် ကီၢ်လၢအဝဲမ့ၢ်စံၣ်ဖျိးဒီး ဟးထီၣ်ဝဲညီကတၢၢ်န့ၣ် မ့ၢ်ဒၣ်လၢ ယိၤကီၢ်လီၤအဃိန့ၣ် ယိၤတနီၤန့ၣ် တအဲၣ်ဒိးဝဲဒၣ်ဘၣ် ခီမီ တအဲၣ်ဒိးလၢယိၤ တအဲၣ်ဒိးလၢပှၤကီၢ်ပယီၤဖိတခဲနုာ်လၢယိၤကီၢ်ဒီဒူၣ်ဒီထၢ မ့ၢ်လၢခဲခဲန့ၣ် တၢ်န့ၣ်အိၣ်လၢကကွဲၢ်လံ အဃိန့ၣ် လၢတၢ်ဘံၣ်တၢ်ဘၢအဂီၢ်န့ၣ် ဘၣ်ယိၣ်ဘၣ်ဘှီဝဲဒၣ်က့မးအဃိန့ၣ် ဒီးအဝဲန့ၣ်အီၤဒုဒီး လၢတၢ်ကွဲးပူၤဒုအိၣ်ဒီဒူၣ်မး ဘၣ်ဆၣ်သနာ်က့လၢတၢ်ကွဲးပူၤခါဒုလၢ ARD ခါဒု ပာ်ဖျါဝဲဒၣ်ဒု ပာ်ဖျါဝဲဒၣ်လၢခီမီ ခီဖျိလၢယိၤပပှၢ်န့ၣ် မၤဝဲဒၣ် တၢ်အိၣ်ဖှိၣ်ဒံးတကလုာ် တၢ်တၢၣ်ပီၣ်တၢၣ်ဘီဒံးတကလုာ်န့ၣ် အခီမီ မ့မ့ၢ်လၢပယီၤသုးအီၤဒု အဝဲအသးတမုာ်အါဘၣ်မးနီၤ ခီမီထံၣ်ဝဲဒၣ်လၢတကြၢးဘၣ်မးနီၤ ဒီးလၢတၢ်အိၣ်ဖှိၣ်အပူၤန့ၣ် ပထံၣ်ဘၣ်လၢတၢ်ကွဲးအပူၤန့ၣ် အဲၣ်ဝဲဒၣ်လၢ ကၠီမိထိလၢအဝဲဒၣ်လၢ UN တဂၤနာ်က့န့ၣ် လၢ Zoom ပူၤန့ၣ် နုာ်လီၤယံၤဘၣ်ယၤလၢ NUG လၢအဝဲပယီၤအပဒိၣ်လၢကလံၤကျါ ပှၤဘၣ်မူဘၣ်ဒါပှၤထံဂၤကီၢ်ဂၤအဝဲဒၣ်တဂၤလၢ တဂၤနာ်က့နုာ်လီၤယံၤမး အဃိမ့ၢ်န့ၣ် ကီၢ်ပယီၤတၢ်ဂ့ၢ်ကီန့ၣ် အဝဲဒၣ် ဘၣ်မနုၤဃိလၢပှၤအါဂၤန့ၣ် ဘၣ်တဲဝဲဒၣ်လၢ ဘၣ်မနုၤဃိလၢပှၤအါဂၤလၢဘၣ်တဲဝဲဒၣ်လၢ ပှၤ အဝဲဒၣ် ပတဲလဲၣ် ပှၤလၢအပၢၢ်ဆၢတၢ်သ့ၣ်တဖၣ်န့ၣ် ဒုးဝဲဒၣ်ပယီၤန့ၣ် ပယီၤသုးကထီၣ်ပၢၢ်တုၤလၢကပၢဝဲဒၣ် နေပြည်တော် တန့ၢ်ဘၣ်လဲၣ်န့ၣ် ခီဖျိလၢအသုသ့ၣ်တၢ်ဂ့ၢ်ကီန့ၣ် မ့ၢ်ကွၢ်လၢတဂၤလၢတၢ်ပဲာ်ထံနီၤဖးဘၣ်အဃိန့ၣ် တၢ်ဂ့ၢ်ကီန့ၣ် မ့ၢ်ဒၣ်ဝဲဒၣ် မ့ၢ်ဒၣ် federal လီၤ. Federal ကဆီတလဲဝဲကီၢ်ပယီၤလၢ federal အဃိန့ၣ် တၢ်လၢနမ့ၢ်ဂဲၤဝဲဒၣ်လၢ federal န့ၣ် တၢ်မ့ၢ်လဲၤလၢ federal န့ၣ် အကဲဝဲဒၣ်လၢ ထံလီၢ်ကီၢ်ပူၤအတၢ်ဘၣ်ဂ့ၢ်ဂူာ် ကိးဝဲဒၣ်လၢ federal တၢ်အိၣ်ဃုာ်အိၣ်ဃုာ်လၢကီၢ်တဘ့ၣ်ဃီလၢတၢ်သးလီၤပလီၢ်ဖီခိၣ်မး တၢ်လၢ federal န့ၣ် အဃိန့ၣ်ဒီး လၢတၢ်ဂ့ၢ်န့ၣ်အဃိဒီး ပယီၤဃီဒုန့ၣ် ခီဖျိလၢအကဲဝဲဒၣ် ပှၤတဖုလၢအိၣ်ဒီးတၢ်စိတၢ်ကမီၤပှဲၤတုာ်လၢထံကီၢ်တဘ့ၣ်အဃိဒီး နမ့ၢ်ဂဲၤလိာ်ဝဲဒၣ်လၢ ထံလီၢ်ကီၢ်ပူၤ တၢ်အိၣ်ဃုာ်လိာ်သး တၢ်အ့ၣ်လိာ်ဘၣ်လိာ်အံၤန့ၣ် ပယီၤန့ၣ်အမျးဒိၣ် အသၣ်မးပယီၤန့ၣ် အဝဲမျးမး ဘၣ်မနုၤဃိလဲၣ် အဝဲအိၣ်ဒီး တၢ်စိတၢ်ကမီၤပှဲၤတုာ်အဃိန့ၣ် ဒီးလၢတၢ်န့ၢ်ဝဲန့ၣ်အဃိန့ၣ်ဒီး ပယီၤန့ၣ် ထီဘိန့ၣ် အဝဲဂဲၤဝဲဒၣ်တခါလၢ ကီၢ်လီၤဝါကိးဝဲဒၣ်လၢ divide and conquer တၢ်လၢ divide and conquer န့ၣ် ပကတဲမးလၢ ဖျးသ့ၣ်မုၣ် ဖျးသ့ၣ်မုၣ်န့ၣ်မ့ၢ်အတိပြံလီၤ ပကိးလၢပှၤကညီကျိာ်န့ၣ်မး ခီမီ ဖျးသ့ၣ်မုၣ် မ့တမ့ၢ်အတိပြံလီၤ ဒီးအဝဲဂဲၤဝဲထဲန့ၣ်ဒီး ခဲခဲန့ၣ် မ့ၢ်ကွၢ်န့ၣ် ခဲခဲန့ၣ် ပှၤလၢ ဒီးမ့ၢ်ထံၣ်န့ၣ် ကီၢ်ပယီၤန့ၣ် ထီဘိန့ၣ် ယဲယတဲလီၤ ကီၢ်ပယီၤန့ၣ် မ့ၢ်ကွၢ်န့ၣ် အိၣ်ဝဲဒၣ်ဖဲဖဲအံၤဒီး အဝဲန့ၣ် တၢ်တပၤန့ၣ် တရူးနာ်က့န့ၣ် အဲၣ်ဒိးဟံးမူဒါ တရူးဟံးမူဒါ တရူး control ဝဲ ဒီးလၢတပၤဒီး မ့ၢ်တဲတၢ်ကတိၤလၢလၢ်န့ၣ် အဝဲန့ၣ် India control ဝဲလီၤ. ဒီးနမ့ၢ်တဲဒီးလၢတၢ်ဖီလာ်တကုာ်မး တၢ်ဖီလာ်တကုာ်အန့ၣ် အိၣ်လၢယိၤ ယိၤ control ဝဲလီၤ. မ့ၢ်နီၤ အဝဲန့ၣ် အဃိန့ၣ် အကဲဝဲတၢ်ဂ့ၢ်ကီဖးဒိၣ်မး ခီမီန့ၣ် အဝဲဒၣ်ပတဲလဲၣ် ကတဲဝဲတၢ်ဂ့ၢ်ကီဖးဒိၣ်တခါလၢပှၤလၢအဂဲၤလိာ်ဝဲဒၣ် ကီၢ်ပယီၤတၢ်ဂ့ၢ်ကီဝဲ အဝဲန့ၣ်န့ၣ် အိၣ်ဝဲဒၣ်လၢ India India န့ၣ် INDIA န့ၣ် INDIA India အဝဲန့ၣ် ခီမီန့ၣ် အဝဲအံၤန့ၣ် အခဲကတၢ်မ့ၢ်ကဲသးတမံၤဂ့ၤတမံၤဂ့ၤန့ၣ် ခီမီန့ၣ် တရူးန့ၣ် အါတက့ၢ်ဟဲနုာ်ဟဲ အဝဲန့ၣ် အဝဲလၢပၢ်န့ၣ် ယိၤကီၢ် Thailand ပတဲလၢ Thailand ဒီးအဝဲတီခိၣ်ရိၣ်မဲလီၤ. အဝဲဒၣ် ပှၤသၢဒူၣ်အံၤန့ၣ် ဟံးဝဲမူဒါအဃိန့ၣ်ဒီး ပထံၣ်လၢပှၤကညီတပၤအီၤဒ်န့ၣ် ခဲခဲန့ၣ် ယိၤအီၤဒ်န့ၣ် ကိးဝဲတၢ်အိၣ်ဖှိၣ်လၢဘီကီး ကိးဝဲတၢ်အိၣ်ဖှိၣ်ယသးလၢပပှၢ်သ့ၣ်တဖၣ် ယိၤပပှၢ်မး ကိးတၢ်အိၣ်ဖှိၣ်လၢဘီကီးဒီး တၢၣ်ပီၣ်တၢၣ်တပီသကိးဝဲဒၣ်လၢကဘၣ်မၤဒ်လဲၣ် မ့ၢ်ကဘၣ်ဒုးအိၣ်ထီၣ်တၢ်တိစၢၤမၤစၢၤတခါခါလၢစုခီၣ်ဆၢ အဃိန့ၣ် လၢတရူးအီၤဒုဒီး ကွၢ်ဝဲဒၣ်ပယီၤအီၤဒုန့ၣ် ပယီၤသုးအီၤန့ၣ် မ့ၢ်နာ်တလၢလီၤဒီး ဝဲ break န့ၢ်ဝဲတထံၣ်တထံၣ် ဝဲတဲဝဲဒၣ် ပှၤဘံးပျၢ်ဘံးပျၢ်ပှၤကိးမး လၢတရူးအီၤန့ၣ် ဝဲမၤဝဲဂဲၤပယီၤယါန့ၣ် ကနၣ်ပှၢ်ပယီၤသုးဒုမၤတပ့ၢ်ဒိၣ်ဒိၣ်လၢၤဘၣ်လီၤ ဒုးကသါထီၣ်ဝဲတစဲးဖိယါန့ၣ် မၤယါန့ၣ်မး ကနၣ်လၢပှၤတဂၤဒုပှၢ် ဂံၢ်ဘါလၢပှဲၤဒၣ်လံမး ပှၤကသါပှဲၤထီၣ်လံဝဲဘဲးဝဲကီၢ်တကၠိၢ်ဖိယါန့ၣ် တရူးအီၤဒုအဝဲဂဲၤဝဲဒၣ်ပယီၤယါန့ၣ်မး အဃိန့ၣ် India အီၤဒုအိၣ်လၢတၢ်ဃၢၤထံးအီၤဒု ကွၢ်စူၣ်တၢ်ဘျးဘျးအံၤလီၤမး ခီမီဝဲတၢ်ဃၢၤထံးန့ၣ် မ့ၢ်ယိၤအီၤဒုဝဲအီၤဒု ယိၤအီၤဒုန့ၣ် ဟံးတၢ်အမျးတၢ်ဒိၣ်နီတမံၤဘၣ် ဟံးတၢ်အမျးတၢ်လၢ ပယီၤကီၢ်မ့ၢ် ပယီၤကီၢ်တၢ်အိၣ်သးမ့ၢ်တဂ့ၤ ပှၤရၢမ့ၢ်အ့ၣ်လိာ်ဝဲလိာ်သးန့ၣ် ခီမီန့ၣ် ပယီၤန့ၣ် ဘၣ်ဃးလၢပှၤမၤတၢ်ဖိန့ၣ် အဝဲလၢအဂီၢ်န့ၣ် တၢ်ဂ့ၢ်ကီဒိၣ်ဘၣ်. မ့ၢ်လၢဒၣ်လၢထံကီၢ်ဟီၣ်ခိၣ်ချၢဒီဘ့ၣ်ကဲကဲန့ၣ် မ့ၢ်ကွၢ်န့ၣ် ကိးဝဲဒၣ်လၢ shortage of labor ပှၤမၤတၢ်ဖိသ့ၣ်တဖၣ်န့ၣ် လီၤစှၤ, ဒီးထံကီၢ်ကိးဘ့ၣ်ဒဲးန့ၣ် ဘၣ်ဃးလၢ ထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဖျဲၣ်ထီၣ်န့ၣ် လီၤစှၤအဃိန့ၣ် ပှၤသးပှၢ်အါ ပှၤဖိသၣ်စှၤအဃိန့ၣ် ဘၣ်ဃးလၢကိးဝဲဒၣ်လၢတၢ်ဖံးတၢ်မၤ, ပှၤကဖံးတၢ်မၤတၢ်အဂီၢ်န့ၣ် ပှၤလိၣ်ဝဲတၢ်မၤဖိ ကီၢ်ကိးဘ့ၣ်ဒဲးဃၣ်ဃၣ်လီၤ. ပမ့ၢ်တဲတၢ်ကတိၤလၢလၢာ်န့ၣ် အမဲရကၤနာ်က့လိၣ်ဘၣ်ကမ့ၢ် ကီၢ်ဒီဒူၣ်ဒီး နမ့ၢ်ကွၢ်ကဲန့ၣ် ကိးဝဲဒၣ်လၢ ဝဲဒၣ်ပှၤတၢ်မၤဖိလီၤ. အဃိန့ၣ် ပှၤမ့ၢ်အဒိယဲသိးလၢပှၤအိၣ်လၢပယီၤကီၢ်သ့ၣ်တဖၣ်န့ၣ် ပှၤလၢအပၢၢ်ဆၢတၢ်သ့ၣ်တဖၣ်န့ၣ် အဝဲတဲဒၣ်လၢ federal federal ဒီးယုၢ်လီၤ. အဃိန့ၣ်ဒီး အခဲခဲန့ၣ် ယဲသိးလၢ လီၤဆီယဲသိးလၢပှၤလၢအမၤသကိးဒီး NUG သ့ၣ်တဖၣ်န့ၣ် အဝဲတဲဝဲလၢ federal အဒိခဲကီၢ် အဝဲမ့ၢ်တမၤလၢ federal ဘၣ်ဒီး မ့ၢ်မၤတမံၤမံၤန့ၣ် အဝဲန့ၣ် NUG သ့ၣ်တဖၣ်န့ၣ် ကယါအီၤလီၤ. အဝဲန့ၣ် NUG အီၤလၢကယါအီၤလီၤ. အဃိန့ၣ် အဃိန့ၣ် အဝဲမၤ federal အဃိန့ၣ် အဝဲကဘၣ်မၤ federal တုၤလၢအသံတစုလီၤမး အဝဲလဲၤသးယဲန့ၣ်မး. မ့တမ့ၢ်အီၤဒုဒီး ပှၤမ့ၢ်ဆီတလဲက့ၤခိၣ်နၢ်လၢအသီ အဒိယဲလီၤဆီယဲသိးလၢ KNU န့ၣ်မး ပှၤမ့ၢ်ဆီတလဲခိၣ်နၢ်လၢအသီ ဒီးခိၣ်နၢ်ထီၣ်လၢအသီလၢတဖၣ်ဒီး မ့ၢ်ဆီတလဲက့ၤဝဲ အိၣ်တၢ်လဲၤကျဲလၢတဖၣ်န့ၣ် ပတမၤလၢၤဘၣ် ပဆီတလဲက့ၤတၢ်လဲၤကျဲလၢအသီလံ. အဃိန့ၣ် အဝဲန့ၣ်ကျဲအိၣ်တဘိမး. အနီၢ်တၢ်မ့ၢ်ပှၤမ့ၢ်တဆီတလဲက့ၤခိၣ်နၢ်ဝဲဒုဒီး ခိၣ်နၢ်တဒူၣ်အီၤ နကဘၣ်စဲးတမၤတုၤလၢသံလီၤမး အဟးထီၣ်တသ့ဘၣ်မးလၢ တၢ်လၢထံရူၢ်ကီၢ်သဲးန့ၣ် နမ့ၢ်တဲလၢနကမၤယဲလီၤန့ၣ် ခီမီနမၤသကိးဝဲဒၣ်ဒီးပှၤလၢအဂၤအဂီၢ်န့ၣ် နမ့ၢ်ယီၢ်ကဒါဘီန့ၣ် ပှၤတကဲးနၤဘၣ်. ပှၤတကဲးလီၤန့ၣ် အဝဲန့ၣ်ကဲထီၣ်ဝဲဒုၣ်ဒါလီၤမး. အဝဲန့ၣ်ကဲဝဲဒုၣ်ဒါလီၤ. မ့မ့ၢ်အသိးလၢတၢ်ဖီခိၣ်တဒူၣ်အီၤဒု ရှင်းလီၤမး အသိးကဆ့ၣ်န့ၣ်ဒီးန့ၣ် ခီမီန့ၣ် အဝဲ ခီမီန့ၣ် မၤဝဲကစၢ်ကျီၢ်ကျါတဒူၣ်ယဲ, ကစၢ်သးရခၢးအီၤဒုန့ၣ် အဲၣ်ဒိးလၢမၤကစၢ်ကီၢ်လီၤဆီမ့ၢ်ဂ့ၤ ခီမီ ခီမီတၢ်ဂ့ၢ်ကီန့ၣ် ပှၤအဂၤထံၣ်ဝဲဒၣ်လၢ တမ့ၢ်လၢအကကတၢၢ်ညီညီဒီး တမ့ၢ်လၢအကဝံၤညီညီဘၣ်. မ့ၢ်မ့ၢ်လဲၣ် တၢ်လၢပယီၤသုးအီၤဒုန့ၣ် ပယီၤသုးပဒိၣ်အီၤန့ၣ် အဝဲဒၣ် ပယီၤသုးပဒိၣ်အီၤဒုန့ၣ် တရူးအီၤဒုန့ၣ် အံးထွဲကွၢ်ထွဲအီၤယဲ ဒ်သိးယတဲမုၢ်ကီၢ်လီၤ. တရူးအီၤန့ၣ် ဘံၣ်ပျၢ်ဘံၣ်ပျၢ်ကီၢ်ဘိယဲအဃိန့ၣ်ဒီး နကလဲၤဒုးလီၤပှီၤဝဲဒၣ်ပယီၤသုးအဂီၢ်န့ၣ် ဒိးသးလၢတရူးဖီခိၣ်, ဒိးသးလၢ Russia ဖီခိၣ်ဒံးမး ပှၤသ့ၣ်တဖၣ်ဒီးဒုန့ၣ် အဝဲဒၣ်အကမၤဝဲဒ်လဲၣ်န့ၣ်အိၣ်ဒံးမးနီၤ. အဝဲဒၣ်သ့ၣ်တဖၣ်ဒီး မ့ၢ်ဂၤတမံၤအီၤဒုန့ၣ် တၢ်လၢပယီၤသုးအီၤဒုန့ၣ် အဂံၢ်ဘါန့ၣ် အိၣ်ဒၣ်တၢ်ပှဲၤပှဲၤဒံးလီၤ. အဝဲဂံၢ်ဘါအိၣ်တၢ်ပှဲၤပှဲၤဒံးလီၤ. မ့ၢ်လၢဟ့ၣ်တၢ်ဒိယိယိဖိဒ်သိးဝဲပှၤကညီတၢ်လီၢ်န့ၣ် ဒ်သိးလၢပအိၣ်လၢကီၢ်သူလ့ၤပူၤတခီပၤန့ၣ် မ့ၢ်လၢကီၢ်သူလ့ၤမုၢ်ထီၣ်တခီဝဲန့ၣ် ရၤမတံမးဒီး ပှၤကညီဖိ ပှၤကညီမးတယီၢ်လီၤဘၣ်ဝဲ တပၢဘၣ်ဝဲဒီး မ့ၢ်ယၤနီၤ. အဃိန့ၣ် အဝဲမ့ၢ်တၢ်တခါလၢ မ့ၢ်ထိၣ်တြီၤဒီးလၢ ပှၤပၢၢ်ဆၢတၢ်လၢဂၤဒ်သိးလၢကချ့ၣ်မ့ၢ်ဂ့ၤ လၢခၠ့မ့ၢ်ဂ့ၤ လၢအရခၣ်မ့ၢ်ဂ့ၤန့ၣ် လၢယိၤဒိၣ်မ့ၢ်ဂ့ၤန့ၣ် အပၢဘၣ်ဒီးအဝ့ၢ်ပူၤဝ့ၢ်ပူၤဝ့ၢ်ပူၤဝ့ၢ်န့ၣ်မး. အဝဲဒၣ်ပှၤကညီန့ၣ် တပၢဘၣ်တၢ်နီတမံၤဘၣ် အိၣ်ဒၣ်လၢပယီၤတၢ်ပၢတၢ်ပြးပူၤခဲလၢာ်လီၤ. ပမ့ၢ်တဲလၢ 100% န့ၣ် သ့ဃၣ်ဃၣ်လီၤ ဘၣ်ဃးလၢတၢ်ပၢတၢ်ပြးတပၤန့ၣ် အဝဲန့ၣ် တၢ်မၤလၢသုးတၢ်လီၢ်ဒုဒီး ဟးအိၣ်ဝဲပူၤကွဲၤပူၤကွဲၤန့ၣ်မး. အဃိန့ၣ် တၢ်အိၣ်သးန့ၣ် ဖးကီညါမး တၢ်အိၣ်သးဖးကီညါအဃိန့ၣ်ဒီး အဝဲန့ၣ် ဆူညါပှၤပဲာ်ထံနီၤဖးဝဲဒၣ်လၢ ဆူညါတပတီၢ်ဒီးဒုန့ၣ် ကမ့ၢ်ဒၣ်တၢ်လၢ ခီမီန့ၣ် ကမ့ၢ်ဒၣ်တၢ်လၢပှၤကဒုးအိၣ်ထီၣ်ဝဲတၢ်ထံၣ်လီၤအိၣ်သကိးလီၤမး. တၢ်ထံၣ်လီၤအိၣ်သကိးဒီးလၢကမၤဝဲတၢ်သးလီၤပျီၢ်တခါခါမး ဒီး ပမ့ၢ်ကွၢ်လၢ NUG နာ်က့န့ၣ် တၢ်ပာ်သးဒီးမ့ၢ်ဒၣ်တၢ်လၢ ပယီၤသုးလၢပၢတၢ်တဒူၣ်ဒီး ကက့ၤအိၣ်က့ၤလၢတၢ်လီၢ်ခံဒီး ကဟ့ၣ်လီၤက့ၤတၢ်စိတၢ်ကမီၤလၢ ကမျၢၢ်စုပူၤ ကမၤက့ၤ ခီမီကဒုးကဲထီၣ်က့ၤဝဲဒၣ် ဒ်သိး democracy မး ဒီးတဲယဲန့ၣ်လီၤ. လၢအတၢ်ပာ်သးလၢကဒုးလီၤပှီၤဝဲဒၣ်ပယီၤသုးန့ၣ် တမ့ၢ်လၢကအိၣ်လၢကအိၣ်ယဲဘၣ်မး. အဃိန့ၣ် တၢ်အိၣ်သးသ့ၣ်တဖၣ်အံၤန့ၣ် ကီၢ်ပယီၤတၢ်အိၣ်သးန့ၣ် ဖးကီယဲမး လၢပှၤကညီဖိအဂီၢ်မ့ၢ်ဂ့ၤ လၢပှၤအါဂၤအဂီၢ်မး. အဃိန့ၣ် ပှၤလၢအမျးအီၤန့ၣ် ခဲခဲအိၣ်ဝဲဒၣ်ယိၤ ပှၤလၢအမျးမးနီၤ ပှၤအိၣ်ဝဲဒၣ်လၢယိၤအမျးအိၣ်, တရူးအမျးအိၣ်, ပှၤလၢအမျးဒိၣ်ကတၢၢ်ခဲခဲန့ၣ် အိၣ်ဒၣ်တရူးဒီးယိၤခံဒူၣ်လီၤမး. India နာ်က့တမျးလၢကအိၣ်ဘၣ်မးလၢ India န့ၣ် တမ့ၢ်လၢ က control ဝဲပယီၤကီၢ်ဒိၣ်ထဲသိးတရူးဘၣ်မး. အဃိန့ၣ် India ကီၢ်ဒုန့ၣ် လဲၤတမံၤမ့ၢ်ယိၤဟီဒုဒီး အမျးဝဲဒၣ်လၢဘၣ်ဃးလၢအဖံးတၢ်မၤတၢ်ဖိဒီး အဝဲ ဟဲထီၣ်က့ၤဝဲလၢယိၤကီၢ်ဟီဒုဒီး အဝဲန့ၣ် လဲၤဝဲဒၣ်အ့စ့စ့, အဝဲန့ၣ်ယိၤဟီဒုမျး မ့ၢ်တရူးဟီဒုဒီး ခီဖျိလၢပယီၤသုးဂံၢ်ဘါလီၤကၢ်အဃိဒီး အဝဲန့ၣ်အိၣ်ဒီးတၢ်ခွဲးတၢ်ယာ်လၢကဘံၣ်ပျၢ်ဘံၣ်ပျၢ်ဝဲအကီၢ်န့ၣ်အါထီၣ်ယဲမး. အဃိန့ၣ် အဝဲန့ၣ်လီၤ. အဃိန့ၣ် ကီၢ်အိၣ်လၢပယီၤအခိၣ်ဃၢၤသ့ၣ်တဖၣ်န့ၣ် မ့ၢ်တဲတၢ်ကတိၤလၢန့ၣ် အတအဲၣ်ဒိးလၢပယီၤသုးကလီၤပှီၢ်ဘၣ်, ဒီးအတအဲၣ်ဒိးစ့ၢ်ကီးလၢပယီၤသုးန့ၣ် အဂံၢ်ဘါကဆူၣ်တလၢဒ်လၢ အသုသ့ၣ် ပၢဝဲတန့ၢ်ဘၣ်မး control ဝဲတန့ၢ်ယုၢ်ဘၣ်မး. အဝဲန့ၣ် ပယီၤသုးလၢဂံၢ်ဘါလီၤကၢ်ခဲန့ၣ် ဘၣ်ပိာ်လီၤသုသ့ၣ်ဂီၢ်န့ၣ် ပတဲဝဲဒၣ်ဘၣ်ပိာ်လီၤ ဘၣ်န့ၣ်အတီၤပိာ်လီၤခဲ. အဃိန့ၣ် လၢတၢ်ဂ့ၢ်ဝဲအဃိန့ၣ်ဒီး ကီၢ်ပယီၤတၢ်အိၣ်သးန့ၣ် ပမ့ၢ်ကွၢ်ခဲခဲန့ၣ် အကလဲၤဒၣ်ယါအံၤလီၤ. မ့ၢ်နမ့ၢ်ဂဲၤလိာ်ဝဲဒၣ်လၢကိးဝဲဒၣ်လၢ ထံလီၢ်ကီၢ်ပူၤတၢ်ဘၣ်ဂ့ၢ်ခိၣ် ဒ်သိးလၢ federal အတၢ်ဆိကမိၣ်ဆိကမးမ့ၢ်ဂ့ၤန့ၣ် အကလဲၤယါလီၤ လီၤဆီဒိၣ်ဘၣ်. ကလဲၤတစိၤတစိၤယါလီၤ တၢ်လီၤဆီဒိၣ်ဘၣ်မ့ၢ်လဲၣ်. ပှၤသ့ၣ်တဖၣ်အံၤန့ၣ် တအဲၣ်ဒိးဝဲလၢပယီၤကီၢ်န့ၣ် ပှၤအိၣ်လၢတၢ်ခိၣ်တၢ်ဃၢၤမ့ၢ်တဲတၢ်ကတိၤလၢ တအဲၣ်ဒိးလၢပယီၤကီၢ်လဲၤထီၣ်လဲၤထီဘၣ်. အဒိဒၣ်လီၤခဲခဲန့ၣ် ပယီၤကီၢ်တဘ့ၣ်အံၤန့ၣ် အမ့ၢ်လဲၤထီၣ်လဲၤထီဘၣ်ဖုး ပယီၤစ့တဘး ယိၤစ့မ့မ့ၢ်ယဲၢ်ဘးယဲန့ၣ်မး ပတဲဒၣ်လီၤ ပယီၤစ့တဘး ယိၤစ့မ့မ့ၢ်ယဲၢ်ဘးန့ၣ် မတဂၤမးတလဲၤတူၢ်ငါလၢယိၤကီၢ်ဘၣ်. ဒီးယိၤကီၢ်န့ၣ် အမဲာ်သၣ်ဒီးကယၤဘၣ် ပှၤမၤတၢ်ဖိဒီးတအိၣ်ဘၣ် အမုၢ်ကျိၤပှၤဒီး အမုၢ်ကျိၤဝဲၤကွာ်သ့ၣ်တဖၣ်ဒီးကလီၤပှီၢ် ဒီးမ့ၢ်ဘျီန့ၣ် အဝဲဒၣ် အဝဲမဲာ်သၣ် ပတဲလဲၣ်ကဃးဒီဒူၣ်ညါမး အဃိန့ၣ်ဒီး အဝဲန့ၣ်ယိၤသ့ၣ်တဖၣ်န့ၣ် အဝဲန့ၣ်ကလဲၤတူၢ်ငါကဒါလၢပယီၤကီၢ်တခီပၤဒီးမး ဝဲန့ၣ်မး ပတၢ်အိၣ်သးန့ၣ် အဃိန့ၣ် ဒ်သိး ပယီၤကီၢ်တဘ့ၣ်န့ၣ် ကဖှီၣ်ထီဘိ က့လီၤသး ဝၤလီၤသးထီဘိ အကဘၣ်အိၣ်မူညါထီဘိန့ၣ် ပှၤသ့ၣ်တဖၣ်န့ၣ် တဘျီဃီန့ၣ် တမ့ၢ်ထဲယိၤတဒူၣ်ဘၣ် တရူးမ့ၢ်ဂ့ၤ India မ့ၢ်ဂ့ၤ ကသိးလၢ တဘျီလဲၤထံၣ်လိာ်သးဒီးပယီၤသုးယ့ တဘျီဃီန့ၣ် ပျဲတၢ်စုကဝဲၤလဲၤခီဖျိလၢထံကီၢ်လီၤ မၤစၢၤဝဲဒၣ်ပှၤဖှီၣ်တၢ်စုကဝဲၤယ့ မၤစၢၤဒုတမ့ၢ်ဘၣ်မး ခီမီန့ၣ် ကွၢ်မဲကၠီၤတၢ်စုကဝဲၤနာ်က့ လဲၤဖျးလၢထံဆၢကီၢ်ဆၢနာ်က့ ပာ်ဝဲဒ်သိးတထံၣ်ဝဲဘၣ်လီၤ. အခီမီန့ၣ် ပှၤဒုးအိၣ်ထီၣ်ဝဲဒၣ် ကီၢ်ပယီၤန့ၣ် ပှၤဒုးအိၣ်ထီၣ်ဝဲဒၣ်ထံရူၢ်ကီၢ်သဲးတၢ်ဘၣ်ဂံၢ်ဂူာ် လၢအဝံၤတသ့အကတၢၢ်တသ့ဘၣ်မး ဒ်သိးတၢ်ကတိၤ federal ideology န့ၣ်ဝဲန့ၣ် မ့ၢ်တၢ်ကတိၤတဖျၢၣ်လၢအဝံၤတသ့အကတၢၢ်တသ့ဘၣ်. အဝဲန့ၣ်ကဲဘျုးဝဲဒၣ်လၢပှၤအိၣ်လၢတၢ်ခိၣ်တၢ်ဃၢၤအဂီၢ် ဒီး ကဲဘျုးစ့ၢ်ကီးလၢပှၤတနီၤနီၤလၢ ပတဲမးလၢ အဖီၣ်တၢ်စုကဝဲၤ ပှၤတနီၤနီၤမၤဖီၣ်တၢ်စုကဝဲၤ ဖီၣ်တၢ်စုကဝဲၤလၢကစၢ်နီၢ်ကစၢ်တၢ်ဘၣ်ဘျုးမ့ၢ်ဂ့ၤ ပတဲမးလၢပှၤတနီၤမၤတၢ်ပၢၢ်ဆၢလၢနီၢ်ကစၢ်တၢ်ဘၣ်ဘျုးန့ၣ်ဝဲန့ၣ် အကဲဘျုးလီၤမး အကဲဝဲတၢ်တခါလၢအကတၢၢ်တသ့ဘၣ်. မ့ၢ်လဲၣ်ဒၣ်လၢ ပယီၤကီၢ်အံၤန့ၣ် အိၣ်တစှၤကီၢ်ဒူၣ်ညါ အိၣ်တစှၤကီၢ်ဒူၣ်န့ၣ် နကလဲၤညံးအီၤ နကလဲၤ နကမၤတၢ်ထံၣ်လိာ်သးဘျီန့ၣ် တညီဘၣ်မး ဖဲဒၣ်ဒိခဲခဲအံၤ ပယီၤသုးဟံးတၢ်စိတၢ်ကမီၤခဲတဝီန့ၣ် KNU မ့ၢ်ဂ့ၤ ချင်းမ့ၢ်ဂ့ၤ ကယါမ့ၢ်ဂ့ၤ မ့ၢ်နီၤ အဝဲဒၣ် ပှၤတဒူၣ်န့ၣ် မၤဝဲဒၣ်ဒီး NUG မၤဝဲဒၣ်ဒီး NUCC န့ၣ် အဝဲန့ၣ်တဖှဲး လၢအရခၣ်သ့ၣ်န့ၣ် လဲၤဝဲဒၣ်တဖှဲးလီၤဆီယံလီၤ. လၢကဆံးအီၤဒီးအိၣ်လၢတၢ်ဘၢၣ်စၢၤန့ၣ် လၢထံၣ်လၢထံၣ်ထံၣ်အဝဲမၤလီၤဆီယံလီၤ. မ့ၢ်ယိၤဒိၣ်တဖှဲးအီၤဒီး အိၣ်ဖဲတၢ်ဘၢၣ်စၢၤန့ၣ်လီၤ. ဝဲန့ၣ် နာ်က့ဒုးတဲတကိးဝဲနာ်က့တနုာ်လီၤဘၣ် တနုာ်လီၤလၢ NUG NUCC ကျါဘၣ် ယိၤဒိၣ်န့ၣ် အခီမီ လဲၤထံၣ်လိာ်သးဒီးမ့ၢ်အီၤလဲၤယံၤ နာ်က့ဒီး NUG NUCC မ့ၢ်တဲသကိးဒီးတဲသကိးဝဲက့ၤ အခီမီန့ၣ် ခီမီတၢ်အိၣ်သးန့ၣ် မတဲလဲၣ် ကီၢ်ပယီၤတၢ်အိၣ်သးန့ၣ် ပှၤဖးကီညါဒၣ်န့ၣ် တလီၤဆီဘၣ်လဲၤပာ်လီၤဝဲဒၣ်ကျီၢ်ယီၤ မဲာ်တလဲၤယါ ထိၣ်ယီၤ အဝဲဒၣ် ထိၣ်ဒ့ၣ်ယီၤ ထိၣ်တၤယီၤလၢကရၢတဖျၢၣ်ပူၤဘၣ်မးဒၣ်န့ၣ် အခီမီန့ၣ် တဘၣ်ဂီၢ်ဖီးဒ့လိာ်သးဝဲလၢ ပာ်လီၤပတဲမးလၢကရၢတဖျၢၣ်ပူၤန့ၣ် လဲၤစူးဖှိၣ်ဝဲဒၣ်ဒီဒူၣ်ဒီထၢဖဲန့ၣ် အဃိန့ၣ် ကဲတၢ်ဂ့ၢ်ကီမး အဃိန့ၣ်အဂ့ၢ်တမံၤတမံၤခိးကွၢ်မး လၢ2025 အဃိန့ၣ်ဒီး ခဲခဲဒုးတၢ်ဆၢကတီၢ်ဒ်ပှဲၤလါလဲၣ် ခဲဒုးလါထီၣ်ဝဲလၢလါ March April May June တုၤလၢ July မး တုၤလၢ July တၢ်အိၣ်ဒီးလွံၢ်လါတီၢ်ပူၤမး လွံၢ်လါတီၢ်ပူၤ တၢ်လၢကီၢ်ပယီၤန့ၣ် ပဘၣ်သ့ၣ်ညါတခါလၢကီၢ်ပယီၤန့ၣ် တၢ်အိၣ်သးန့ၣ် ပကဘၣ်နၢ်ပၢၢ်ယဲနီၤ ကီၢ်ပယီၤန့ၣ် ဘၣ်မနုၤဃိလဲၣ်န့ၣ် ကီၢ်ပယီၤဝဲအံၤန့ၣ် ကပျး ကီၢ်ပယီၤဝဲအံၤန့ၣ် တၢ်အိၣ်သးန့ၣ် အဝဲကဲဝဲဒၣ် ကီၢ်ပယီၤတၢ်အိၣ်သးန့ၣ် တၢ်စူၤခါန့ၣ် တၢ်လၢတၢ်စူၤခါန့ၣ် ကီၢ်ပယီၤတၢ်အိၣ်သးန့ၣ် တၢ်စူၤခါန့ၣ် တၢ်လီၢ်ဝဲဒၣ်လၢ ပတဲလဲၣ်လၢ တၢ်ဃၢၤထံးဃၢၤထံးရဲ တၢ်စူၤခါဒီး တၢ်ကစၢၢ်ကလိကျါန့ၣ် ကစၢၢ်ကလိကျါလီၤ နထီၣ်နလီၤတညီဘၣ် နထီၣ်နလီၤတညီဘၣ်ဘျီဒုန့ၣ် နထီၣ်နလီၤတညီဘၣ်လီၤန့ၣ် နကတၢ်ဒုးတၢ်ယၤအဂီၢ်န့ၣ် ကွီၢ်လၢပှၤလဲၤထီၣ်က့ၤလီၤအဂီၢ်န့ၣ် တၢ်လၢပှၤလဲၤထီၣ်က့ၤလီၤအဂီၢ်န့ၣ် တၢ်ကၠိပှၢ်တၢၢ်ဒီနံၤဒီနၤလီၤအဃိန့ၣ် လၢတၢ်ဒုးတၢ်ယၤအဂီၢ်န့ၣ် ကွီၢ် အဝဲန့ၣ်လၢပယီၤသုးန့ၣ်န့ၣ် အကလဲၤခးဝဲဒၣ် ပယီၤသုးန့ၣ် အကလဲၤဟဲထီၣ်ခးဝဲဒၣ်ပှၤတဒူၣ်အဂီၢ်န့ၣ် ပှၤတဒူၣ်အဂီၢ်န့ၣ် အကဲတၢ်ဂ့ၢ်ကီတခါမးတၢ်စူၤခါန့ၣ် လီၤဆီဒၣ်လၢ အဝဲန့ၣ် အကဲဝဲတၢ်ဂ့ၢ်ကီတခါ ပှၢ်နကဟဲထီၣ်ခးပှၤဒူၣ်အံၤ နဘၣ်ထီၣ်ကစၢၢ်ဒီးတၢ်စူၤပယီၤန့ၣ် မၤတပ့ၢ်ဘၣ် မ့ၢ်ဝံၤဘျီန့ၣ်ဒီး လၢတၢ်စူၤ အဝဲန့ၣ်တၢ်စူၤခါမ့ၢ်ဧါ လၢတၢ်စူၤခါဟီဒုန့ၣ် အကဲထီၣ်တၢ်ဂ့ၢ်ကီလၢ ပှၤလၢအကလဲၤခးပယီၤသုးဒၣ်ဝဲ ပယီၤဟီန့ၣ် အါတက့ၢ်အိၣ်ဝဲလၢတၢ်ပၢၤခိၣ်လၢ တၢ်ပၢၤခိၣ်လၢခီန့ၣ် တၢ်စူၤခါဟီန့ၣ် အိၣ်တထံလဲလဲလီၤဝဲဒၣ် အါတက့ၢ်ထံလဲလဲလီၤအဃိန့ၣ် လၢနကလဲၤခးပယီၤအဂီၢ်န့ၣ် တညီယံၤဘၣ်န့ၣ် တၢ်စူၤခါန့ၣ် အဃိန့ၣ် ကဲထီၣ်တၢ်ကီတၢ်ခဲဝဲထံလဲလဲလီၤ ထံန့ၣ်လဲၤတၢ်စူၤခါန့ၣ် တၢ်စူၤတပှၢ်တၢၢ်ထံဒိၣ်ဃိၣ်ယွၤန့ၣ် လဲၤတသ့တက့ၤသ့ နဘၣ်ဆ့ၣ်နီၤအိၣ်တဂၤတဂၤတဂၤန့ၣ် တဝီတဖျၢၣ်တဖျၢၣ်တဖျၢၣ်ကွၢ်စူၣ်လိာ်သးန့ၣ် နမ့ၢ်လၢတၢ်လၢလၢနဘၣ်လဲၤလၢလၢလဲၤချံလဲၤထိအဃိန့ၣ် အကဲထီၣ်တၢ်ကီတၢ်ခဲန့ၣ်န့ၣ် အဃိန့ၣ် ကီၢ်ပယီၤတၢ်အိၣ်သးန့ၣ် မ့ၢ်တဲလၢဒုးလိာ်သးအနၢၤတသ့ဘၣ် အခီပညီအနၢၤတသ့နီတဒူၣ်ဘၣ် အတၢ်န့ၣ် အအိၣ်ကၢ်န့ၣ်လီၤ. အအိၣ်ဒၣ်လၢဘၣ်ခွဲးဖးလီၤကစၢ်ကီၢ်တဂၤ ကစၢ်ကီၢ်ဒီးအိၣ်လၢကစၢ်ကျိာ် မ့ၢ်အိၣ်လၢကစၢ်ကျိာ်ဘၣ်ဟီဒုဒီး အိၣ်ဘၣ်ဒုးလိာ်သး အ့ၣ်လိာ်သးဝးလိာ်သးယဲလီၤ, အ့ၣ်လိာ်သးတဘျီတဘျီ တဲသကိးတၢ်တဘျီတဘျီဒီး အကအိၣ်ကၢ်န့ၣ်လီၤ အလီၤဆီတအိၣ်ဘၣ်လၢဂၤ. အဃိန့ၣ် နမ့ၢ်တနာ်ဘၣ်န့ၣ် လဲၤကွၢ်လၢကီၢ်ပယီၤန့ၣ် တၢ်စူၤခါန့ၣ် ထံလဲလဲလၢတၢ်ပီၢ်ခိၣ်တကူာ်န့ၣ်, တၢ်လၢကစၢၢ်ကျါကလိကျါလၢပှၤအိၣ်လၢပှၤလၢအတကဲပယီၤဘၣ်ပၢ်န့ၣ်, လၢကလုာ်လၢအတကဲပယီၤဘၣ်အိၣ်န့ၣ် အိၣ်လၢကစၢၢ်ကလိကျါအီၤဒုဒီး တၢ်စူၤခါဒီးတၢ်ကျဲဘျ့မတၤဒုဘျ့ဒီးတၢ်စူၤန့ၣ် နမၤတပ့ၢ်က့ဘၣ်ဒီး, အဃိန့ၣ်ဒီး ဖးကီ အကကတၢၢ်အဂီၢ်န့ၣ်ဒု တထံၣ်ဘၣ် မ့ၢ်ကကတၢၢ်ယါလဲၣ်တဲတဘၣ်မး အဝဲန့ၣ် မ့ၢ်ဒၣ်တၢ်အိၣ်သးလၢယအဲၣ်ဒိးတဲပၠးမး တနံၤညါ တဒိၣ်တဆံး.